ဟါလၢအဂ့ၤ ဟါလၢအဂ့ၤ ထံၣ်လိာ်သးအသီတဘျီ Karen Knowledge Talk Channel တနံၤညါအံၤ April 1 သီ 2025 တၢ်ကစီၣ်ခံဘိတဘိ, ဘၣ်သ့ၣ်ယကတဲတၢ်ကစီၣ်သၢဘိဆိကမိၣ် ခဲကအုတဘိ ယကတဲဘၣ်ဃး nuclear တၢ်ဂ့ၢ်, အဝဲတဘိညါ ယကတဲတၢ်ဂ့ၢ်ခိၣ်တီခံထံၣ်နီၤ, လၢယကတီၤပာ်ဃာ်ဝဲဒၣ် ဘၣ်ဃးဝဲဒၣ်လၢအမဲရကၤ တဲတၢ်ကစီၣ်အိၣ်ထဲအမဲရကၤလီၤနီၤ, ဘၣ်မနုၤအဃိလၢတၢ်အမဲရကၤဘၣ်ဃးလၢတၢ်လီၢ်ကိးပူၤဒဲးလီၤ. အမဲရကၤ အမဲရကၤအသုးနီၤ, အမဲရကၤသုး အမဲရကၤတၢ်စုတၢ်ကဝဲၤ လၢဟဲဆီလီၤအသးလၢဟီၣ်ခိၣ်ချၢဒီတဖျၢၣ်, ဒီးခဲခဲအံၤန့ၣ် Poland ဒီးအမဲရကၤန့ၣ် မၤဝဲဒၣ်တၢ်အၢၣ်လီၤတခါလၢအလီၤလၢဝဲဒၣ်စ့ dollar အကကွဲၢ် 2000 ဘျဲၣ်နီၤ, စ့ dollar ကွဲၢ် 2000 ဘျဲၣ်ဒ်သိးဒီးကမၤဆူၣ်ထီၣ်ဝဲဒၣ်သုးအဂံၢ်အဘါလၢ Europe လီၤဆီဒၣ်လၢကီၢ် Poland န့ၣ်လီၤ. ဘၣ်မနုၤအဃိလၢ Poland န့ၣ် မ့ၢ်ဝဲဒၣ်တၢ်လီၢ်တတီၤလၢ အဝဲအိၣ်ဝဲဒၣ်တၢ်လီၢ်လၢအလီၤဘၣ်ယိၣ်ဒိၣ်ကတၢၢ်လီၤမ့ၢ်နီၤ, နမ့ၢ်က့ၤကွၢ်လၢအဝဲဒၣ်ကလံၤစိးတခီန့ၣ် ကဲဘူးဝဲဒၣ် အကံလိ 200 အကံလိ 200 ဘျဲၣ်လၢ ဘူးတံၢ်ဝဲဒၣ်ဒီး Russia အကီၢ်လၢပကိးဝဲဒၣ် Kaliningrad တတီၤန့ၣ်, ဒီးတဲဝဲဒၣ်ဒ်လဲၣ် အဝဲ ခဲခဲအံၤန့ၣ် အမဲရကၤဒီး Poland န့ၣ် မၤဝဲဒၣ် contract နီၤ, မၤဝဲဒၣ် contract ဒီးသူဝဲဒၣ် budget က့န့ၣ် အကကွဲၢ် 2000 ဘျဲၣ် လၢ US dollar ဘၣ်ဃးဝဲဒၣ် logic, ဘၣ်မနုၤအဃိလဲၣ် တမူတကိးသ့ၣ် နမ့ၢ်က့ၤကွၢ်ဝဲဒၣ် အမဲရကၤသုး military base လၢအိၣ်ဝဲဒၣ်လၢ Europe န့ၣ် Poland န့ၣ် Poland န့ၣ် အကဲဝဲဒၣ်တၢ်လီၢ်တတီၤလၢ အအိၣ်ဝဲဒၣ်ဒီးအမဲရကၤသုးကလံၤ ကဘီယူၤသန့လၢအဒိၣ်ကတၢၢ်လီၤ. ဒီး logic နီၤ, logic န့ၣ်မ့ၢ်တဲ transfer ဝဲဒၣ်တီထီၣ်တီလီၤဝဲဒၣ် စုကဝဲၤလၢအမဲရကၤတၢ်ဖိတၢ်လံၤဆူသိၣ်မှံၤအကီၢ်လၢအဂၤတဘ့ၣ်တဘ့ၣ်တဘ့ၣ်ဆီလီၤသးန့ၣ် အကဲဝဲဒၣ် အဝဲဒၣ် ပကတဲလဲၣ် Poland န့ၣ် အိၣ်ဝဲဒၣ်ဒီးအမဲရကၤကဘီယူၤပျီလီၤလီၤဆီဆီလၢအမဲရကၤသုးကဘီယူၤပျီအဂီၢ်န့ၣ် တတီၤမ့ၢ်နီၤ. ဒီးသနာ်က့ဒီးခီဖျိသးလၢ Russia အတၢ်မၤပျံၤမၤဖုး, Russia အတၢ်မၤပျံၤမၤဖုးလၢ Europe ဒီး Europe ထံကီၢ်သ့ၣ်တဖၣ်န့ၣ် ပာ်ဖှိၣ်အါထီၣ်စ့, မၤအါထီၣ်ဝဲဒၣ်စ့လၢ ကပှ့ၤတၢ်စုတၢ်ဝဲၤမ့ၢ်ဂ့ၤ, မၤအါထီၣ်သုးမ့ၢ်ဂ့ၤ, တၢ်သ့ၣ်တဖၣ်န့ၣ် ခဲလၢာ်ခဲဆ့အဖီခိၣ်န့ၣ်ဒီး အနီၢ်ကီၢ်န့ၣ် Poland န့ၣ် အဃ့ဝဲဒၣ် အမဲရကၤမၢလဲၤဆီလီၤန့ၢ် nuclear နီၢ်ဆါ, သနာ်က့တၢ်ဂ့ၢ်တခါန့ၣ်ဒီး အမဲရကၤတတဲဆၢတၢ်နီတမံၤဒံးဘၣ်, ပတနၢ်ဟူတၢ်နီတမံၤဘၣ်. သနာ်က့ဒီးတၢ်လၢအမဲရကၤမၤဝဲဒၣ်ခဲခဲန့ၣ် အမဲရကၤဆှၢလီၤအါထီၣ်ဝဲဒၣ်အကဘီယူၤ, အမဲရကၤဆှၢလီၤဝဲဒၣ် defense, air defense သ့ၣ်တဖၣ်န့ၣ်လၢ Poland အဂီၢ်လဲၤဆီလီၤအါထီၣ်န့ၢ်ဝဲဒၣ်, ဒီးအါန့ၢ်န့ၣ်န့ၣ် အမဲရကၤ train စ့ၢ်ကီးဝဲဒၣ် Poland အသုး ဒီးအမဲရကၤ ပတဲလဲၣ် ဟံးအါထီၣ်ဝဲဒၣ်တၢ်ဘံၣ်တၢ်ဘၢလၢ Poland အဂီၢ်မ့ၢ်နီၤ, ဒီးမၤဝဲဒၣ် exercise တၢ်ဒုးန့ၣ်လီၤ. အါန့ၢ်န့ၣ်ဒီးတနံၤညါစ့ၢ်ကီးန့ၣ် တဲဝဲဒၣ် လီၤဆီဒၣ်တၢ် Poland ဒီးအဝဲဒၣ် Sweden န့ၣ် အဝဲသ့ၣ်မၤစ့ၢ်ကီးဝဲဒၣ် exercise တၢ်ဒုးမ့ၢ်နီၤ, မၤလိအသးတၢ်လၢကီၢ်ခံဘ့ၣ်န့ၣ် နမ့ၢ်ကွၢ်ဒီးကဲဝဲဒၣ် NATO ခံဘ့ၣ်လၢာ်လီၤ. အဝဲဒီးပတဲတ့ၢ်မးလၢပထံၣ်ဘၣ်ဝဲဒၣ်ထံကီၢ်သ့ၣ်တဖၣ်န့ၣ် လၢ ဘၣ်တၢ်မၤပျံၤမၤဖုးလၢ Russia ဒီးအိၣ်ဘူးဝဲဒၣ် Russia သ့ၣ်တဖၣ်န့ၣ် ကဘၣ်မၤဂ့ၤထီၣ်ဝဲဒၣ်ထံကီၢ်တၢ်ဘံၣ်တၢ်ဘၢ security အသုးသ့ၣ်တဖၣ်န့ၣ်လီၤ. အန့ၣ်တခါ, ဒီးဖဲအံၤန့ၣ် ယကဒုးနဲၣ်ဝဲဒၣ်တၢ်ဂီၤတဘ့ၣ် Okay နီၤ, နကထံၣ်ဝဲဒၣ်တၢ်ဂီၤတဘ့ၣ်အံၤ သမူသကိးသ့ၣ်, ဒီးလၢအဝဲအံၤနီၤ ကဲဝဲဒၣ် recent မ့ၢ်နီၤ, ခဲခဲအံၤန့ၣ် အမဲရကၤသုးလၢ အိၣ်ဆီလီၤအသးလၢကီၢ်ယူရိန့ၣ် တၢ်လီၢ်ပှဲၤတီၤလဲၣ်, ပကွၢ်ဝဲဒၣ်ဖဲတၢ်ဂီၤတဘ့ၣ်အပူၤဒီး ပကထံၣ်ဝဲဒၣ်လီၤနီၤ, ပှၤလၢအဖးကီၤလၤဝါဘၣ်တရၢဒီးဖးအီၤ, ဒီးနဖးတဘၣ်ဘၣ်န့ၣ် နကွၢ်ဖဲန့ၣ်ယၤကဘၣ်လီၤမ့ၢ်နီၤ. ဒီးဖဲန့ၣ် ခွဲးဝဲဒၣ်သၢ group မ့ၢ်နီၤ, ခွဲးဝဲဒၣ်သၢဂၤ ပမ့ၢ်တဲန့ၣ် အမဲရကၤန့ၣ် အဝဲအအိၣ်ဝဲဒၣ်ဒီး military base န့ၣ် လၢဟီၣ်ခိၣ်ချၢဒီတဖျၢၣ်လီၤ. နာ်က့အီၤခဲခဲ ပကတဲဝဲဒၣ်ထဲယူရိလီၤ. ပကတဲထဲယူရိလီၤ. လၢ Middle East န့ၣ် လီၤဆီဆီ, လၢမုၢ်ထီၣ်န့ၣ် လီၤဆီဆီဒံး. ခဲခဲန့ၣ် ပတဲဝဲဒၣ်ထဲလၢယူရိန့ၣ် မတၤဒုးအိၣ်လဲၣ်နီၤ. စးထီၣ် ပမ့ၢ်ကွၢ်ဝဲဒၣ်လၢအပျးဝဲဒၣ်ဖဲတၢ်ဂီၤတခါအံၤန့ၣ် ပဒ်သိးလၢပနၢ်ပၢၢ်ကညီအဂီၢ်န့ၣ် အခွဲးဝဲဒၣ်လွံၢ် group, တ group ဒီးအကဲဝဲဒၣ် army, army ဒီးကမ့ၢ်ဝဲဒၣ်သုး ground သုးမုၢ်ဆ့ၣ်မုၢ်ဂီၤသုးယိယိန့ၣ် ဘၣ်မနုၤသုးနာ်က့အိၣ်ဝဲဒၣ်ပတီၢ်တီၢ်ဒံး သုးလၢတနီၤနီၤန့ၣ် သုးကကဲန့ၣ်လီၤ. လီၤမူဒါတနံၣ်ခံနံၣ်ကဲလီၤနီၤ. ဒီးကဲသုးဘၣ်ထီၣ်တၢ်မၤလိကကနးနးစ့ၢ်ကီးလီၤ. တမ့ၢ်နာ်က့အပတီၢ်ဒ်သိးလၢပကိးဝဲဒၣ် SEAL သ့ၣ်တဖၣ်န့ၣ်ဒုးတမ့ၢ်ဘၣ်. သုးနအိၣ်ဒီးသုးလီၤဆီဒံးဘျီဒီး အဝဲဒၣ် Air Force ဒီးကမ့ၢ်ဝဲဒၣ်သုးကလံၤ joint ဒီးအဝဲဒၣ် မ့ၢ် joint ဟီန့ၣ် သုးလၢ ကီၢ်ဖုၣ်ဒဲး သုးလၢ သုးကီၢ်မၠိဒဲးအိၣ်ဖှိၣ်ဝဲဒၣ် ပာ်ဖှိၣ်အသးဖဲန့ၣ်မ့ၢ်နီၤ. ဒီး Navy သုးထံ အဃိဒီးပမ့ၢ်ကွၢ်ဝဲလၢအတစ့မ့ၢ်အမတၤလီၤ အလါ အဘျူး အဂီၤ အလါအဲၣ် အလါအဲၣ်သ့ၣ်ညါ အလါကၢ်ဟီ ပတဘၣ်ဝဲတၢ်ယီၢ်ဟဲ အလါကၢ်ဟဲမ့ၢ်နီၤ. အဃိဒီးနမ့ၢ်က့ၤကွၢ်ဝဲဒၣ်လၢအဝဲဒၣ် တၢ်ဂီၤတဘ့ၣ်အပူၤန့ၣ် နကထံၣ်ဝဲဒၣ်လီၤ. Spain ဟီဒ်န့ၣ် မ့မ့ၢ်လၢ Spain န့ၣ် အံၤ Spain န့ၣ်တၢ်တဘ့ၣ် အိၣ်ဝဲဒၣ်ခံတီၤနီၤ. မ့မ့ၢ်လၢကီၢ် Spain န့ၣ် အမဲရကၤ military base အိၣ်ဝဲဒၣ်ခံတီၤ, ခံတီၤလၢာ်န့ၣ် ကဲဝဲဒၣ်သုးပာ်ဖှိၣ်, join မ့ၢ်နီၤ သုးပာ်ဖှိၣ်လၢပမ့ၢ်တဲသုးပာ်ဖှိၣ်ဒီး ကအိၣ်ဝဲဒၣ်အမျိုးမျိုးလီၤ. ကပာ်ဝဲဒၣ်ကိးမံၤဒဲးလီၤ သုးထံသုးကလံၤသုးမနုၤမတၤသုးယိယိ ကအိၣ်ဝဲဒၣ်ဖဲဖဲအံၤန့ၣ်ခံတီၤ ဒီး UK အီၤဒ်န့ၣ် အိၣ်ဝဲဒၣ် Air Force အိၣ်ဝဲဒၣ်ဒီးအသုးကလံၤနီၤ အိၣ်ဝဲဒၣ်သုးကလံၤ ဖဲအံၤ UK United Kingdom နီၤ ဒီးဖဲအံၤ Netherlands နာ်က့န့ၣ် အိၣ်ဝဲဒၣ် အဝဲဒၣ် Air Force မ့ၢ်ဝဲ Air Force မ့ၢ်နီၤ အဝဲဒၣ် Netherlands နာ်က့န့ၣ် Air Force ဘၣ် Germany န့ၣ် ပာ်ဖှိၣ်အသးဒီး အဝဲဒၣ် join ဒီး Navy no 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 အဝဲဒၣ်သုးယိယိဒီး join မ့ၢ်နီၤ သုးပာ်ဖှိၣ်အိၣ်စ့ၢ်ကီးဝဲဒၣ် အဃိဒီး ပမ့ၢ်က့ၤကွၢ်ဝဲဒၣ်လၢကီၢ်တဘ့ၣ်တဘ့ၣ်တဘ့ၣ်ဒီး ဝဲဒၣ်စုာ်စုာ်န့ၣ် နကထံၣ်ဝဲဒၣ်ဖဲမ့ၢ်နီၤ အအံၤ Romania နီၤ အဝဲဒၣ် Bulgaria Hungary Slovakia Poland Poland ဟီဒီးကဲတၢ်တဘ့ၣ်ဒ်သိးပတဲန့ၣ်နီၤ အိၣ်ဝဲဒၣ်ဒီး Poland န့ၣ် အိၣ်ဝဲဒၣ် အဝဲဒၣ် Air Force ဒီး Army အိၣ်ဝဲဒၣ်အသုးကလံၤဒီး သုးယိယိန့ၣ်မ့ၢ်နီၤ အိၣ်ဝဲဒၣ်ဖဲ Poland ဖဲန့ၣ် မ့ၢ်ကွၢ်ဖဲ Ukraine Ukraine တဘ့ၣ်အီၤဒုး အဝဲတအိၣ်ဘၣ်မ့ၢ်နီၤ အဝဲ သုးတအိၣ်ဘၣ် အမဲရကၤသုးတအိၣ်ဘၣ် ဒီးအဝဲအံၤလၢ ပကတဲလဲၣ် အဝဲပှၢ်လၢ body န့ၣ် အိၣ်ဝဲဒၣ်ဖဲ အဃိန့ၣ် ထံကီၢ်လၢအိၣ်ဘူးဝဲဒၣ် Russia ကီၢ်လၢဟဲလီၤဝဲဒၣ် Estonia အဝဲဒၣ် Lithuania Latvia အတၢ်သ့ၣ်တဖၣ်အံၤန့ၣ် ဟဲလီၤဝဲဒၣ်ဆီဆီဆီတုၤလၢအံၤန့ၣ် အိၣ်ဝဲဒၣ်လၢတၢ်လီၢ်လၢအဘၣ်ယိၣ်ဒိၣ်ကတၢၢ်မ့ၢ်နီၤ သနာ်က့ဒီး ပမ့ၢ်ကွၢ်ဟီဒုးဒီး အမဲရကၤန့ၣ် ဒ်သိးပတဲန့ၣ် လၢတၢ်ဂ့ၢ်ကဲန့ၣ်အဃိန့ၣ် Donald Trump လဲၤထဲက့လီၤမၤတပ့ၢ်ဘၣ် Euro အီၣ်တူၢ်အီၣ်ကလီၤ အီၣ်တၢ် free အီၣ်မနုၤအီၣ်မတၤ Donald Trump တဲဝဲ တၢ်ကွၢ်လီၤလီၤသးနီတဘျီဘျီ ကွၢ်လီၤသးတသ့လံနီတဘျီဘျီ ဘၣ်လဲၤဆှၢလီၤန့ၢ်အသုး ဘၣ်လဲၤပာ်လီၤန့ၢ်အသုးမးမးလီၤ မ့ၢ်လၢတၢ်ပာ်လီၤသုးတရၢအံၤန့ၣ် အမဲရကၤန့ၣ် လိၣ်ဘၣ်သုးအါန့ၣ် ဘၣ်မတၤလီၤ တၢ်ဘၣ်ဟးဆီလီၤသုးတလံၣ်လၢဟီၣ်ခိၣ်ချၢဒီဘ့ၣ် ဘၣ်ဟးဒီဒၢန့ၢ်ပှၤထံပှၤကီၢ် ဘၣ်ဟးဒီန့ၢ်ပှၤမနုၤမတၤမ့ၢ်ဧါ တၢ်နံၣ်ပှဲၤဘျဲၣ်လံဟီၣ်ခိၣ်တၢ်ဒုးခံဝဲဘျီ Donald Trump ကဒုးကဒ့ၣ်ဒၣ် လဲၤက့လဲၤလဲၤက့သ့ၣ်တဖၣ်န့ၣ် ခဲက့ၤပာ်ဖှိၣ်ဝဲ အဃိန့ၣ် အဝဲကခၢၣ်လီၤစှၤဝဲဒၣ်သုးခိၣ်နၢ်မူဒါ လီၤမူဒါလၢ Euro လီၤမူဒါလၢ Middle East လီၤမူဒါလၢမုၢ်ထီၣ်ကမၤလီၤစှၤဝဲခဲလၢာ်လီၤ ဒ်သိးပတဲန့ၣ် တၢ်စးထီၣ်မၤလီၤစှၤတၢ်ဒီဒူၣ်ဒီထၢလံ ဒ်သိးပထံၣ်န့ၣ်မ့ၢ်နီၤ အဃိန့ၣ် က့သ့ၣ်တဖၣ်န့ၣ် ကဟဲက့ၤဒုးကဲဒိၣ်ကဲထီထီၣ်က့ၤဝဲဒၣ်လၢအမဲရကၤထံဖိကီၢ်ဖိအဂီၢ်န့ၣ်လီၤ. အတဲဝဲဒၣ်ကဲန့ၣ်နီၤ ပှၤကိးဂၤဒဲးနၢ်ဟူဒီးပှၤကိးဂၤသ့ၣ်ညါလီၤ အဃိန့ၣ် မ့ၢ်တၢ်အံၤဒီးတၢ်စုတၢ်ဝဲၤဒီးသုးန့ၣ်ဘၣ်ငါတလၢာ်က့လၢာ် အဃိန့ၣ် လၢတၢ်ဂ့ၢ်န့ၣ်က့န့ၣ်အဃိန့ၣ် အမဲရကၤန့ၣ်သုးအါဒိၣ်မး ဒီးလိၣ်ဘၣ်စ့ၢ်ကီးသုးလၢအါတၢ်ကဘၣ်ဟးဆီလီၤဝဲဒၣ်လၢဟီၣ်ခိၣ်ချၢဒီဖျၢၣ်မ့ၢ်နီၤ အဝဲန့ၣ်တၢ်တခါ ဒီးလၢခဲခဲအံၤဒီးတၢ်အဆံးအနံၤလၢ Euro တၢ်အိၣ်သး လၢ Ukraine Russia တၢ်ဒုးအဆံးအနံၤတဂ့ၤဘၣ်အဃိ မ့ၢ်သ့န့ၣ်ဘၣ်မၤအါထီၣ်တၢ်ဃီဒီး အဝဲခီမၤလီၤစှၤလၢတမ့ၢ်ဘၣ် ဘၣ်ဆၣ်သနာ်က့ဒီးတဲလဲၤတဲက့ၤဒီး မ့ၢ်ဝဲတဲဒီး ကိညါတခါလၢပနၢ်ဟူဘၣ်ဝဲဒၣ်လၢ အဝဲသ့ၣ်မၤဝဲဒၣ် budget တခါအံၤ project တခါအံၤလၢ က့အကကွဲၢ်ခံကထိဘျဲၣ်ညါလၢ ဟံးတၢၤသကိးဝဲဒၣ်တၢ်ဘံၣ်တၢ်ဘၢ လၢ Poland အဂီၢ်န့ၣ်မ့ၢ်နီၤ အန့ၣ်တခါလၢပတဲဘၣ်န့ၣ်လီၤသး ဘၣ်ဒ်န့ၣ် ယကလဲၤဝဲဒၣ်ဆူ ယကလဲၤဝဲဒၣ်ဆူ တၢ်ဂ့ၢ်ခံထံၣ်တထံၣ် ကဘၣ်ဃးဝဲဒၣ်ဒီး Ukraine မ့မ့ၢ်လၢ Ukraine ဒီး ပသ့ၣ်ညါလီၤတမူတကိး အဒုးဟါန့ၣ်န့ၣ် အဒုးကိးမုၢ်နံၤလီၤ ဒုးတဝံၤဒံးဘၣ် ဒုးလီၤသးခးလီၤသးကိးမုၢ်နံၤလီၤနီၤ တၢ်အၢၣ်လီၤမနုၤမးတကဲထီၣ်ဘၣ် အသီသၢဆံတကဲထီၣ်ဘၣ် ပီၣ်လဲၣ်သူတကဲထီၣ်ဘၣ် ဒီးဖဲဖဲအံၤန့ၣ် မနုၤမးအသးလဲၣ် တနံၤညါအံၤန့ၣ် တဲဝဲဒၣ်တၢ်ကစီၣ်ပာ်ဖျါဝဲဒၣ်လၢ Donald Trump Donald Trump ဝဲလၢ အမဲရကၤဒီး Ukraine န့ၣ် က့ၤစးထီၣ်ကွၢ်လီၤမဲာ်ဒီးအသီတဘျီလၢကတဲသကိးဝဲဒၣ်ဘၣ်ဃးတၢ်ခူၣ်လၢခူၣ်လ့န့ၣ်လီၤ. ဒ်သိးပတဲန့ၣ် Ukraine တဲဝဲဒၣ်ကဘၣ်တဲသကိးလီၤတံၢ်လီၤဆဲး လၢတၢ်ဘၣ်ဘျုးဘၣ်ဖှိၣ်ကဘၣ်အိၣ်ဝဲဒၣ်ဒ်သိးသိး သုတဘၣ်မ့ၢ်အအါကၢတဂ့ၤ ဘၣ်မနုၤဃိလဲၣ် အခီၣ်ထံးခါန့ၣ် အဝဲသ့ၣ်တဲဝဲဒၣ်လၢ 50-50 ယါ မ့မ့ၢ်ကဲန့ၣ် Ukraine န့ၣ်ကမၤဝဲ မ့မ့ၢ်ကဲန့ၣ်ဘၣ်ဒီး Ukraine တမၤဘၣ်. ဒီးခဲခဲန့ၣ် မၤသးခဲခဲန့ၣ် ဖျါသးလၢ Donald Trump န့ၣ် ဟဲက့ၤပတြၢၤဝဲဒၣ် Zelenskyy တစဲးတစဲး တဲဝဲဒၣ်ခဲခဲန့ၣ် ထံၣ်ဘၣ်ဝဲဒၣ်လၢ Ukraine အကီၢ်ခိၣ်န့ၣ် Ukraine န့ၣ် အိၣ်ဝဲဒၣ်ဒီးတၢ်ပာ်သူၣ်ပာ်သးလီၤတံၢ်လီၤဆဲးလၢအဲၣ်ဒိးမၤဝံၤဝဲဒၣ်တၢ်ဒုးန့ၣ်လီၤ. လိၣ်ဂ့ၤဝဲဒၣ်လၢ ခဲခဲန့ၣ် ပှၤအိၣ်ခိးသကိးဝဲဒၣ်လၢ Russia လီၤ. ဝဲဒၣ် Russia မၤက့ၣ်မၤကူသးမ့ၢ်ယါ အဃိသတးန့ၣ်ဒီး အဝဲ Donald Trump တဲဝဲဒၣ် Russia န့ၣ်လၢ ယတအဲၣ်ဒိးမၤအါထီၣ်ဝဲဒၣ်န ပတဲ အ custom လၢပှ့ၤစၢၤအသိသ့ၣ်တဖၣ်န့ၣ် ဒ်သိးပတဲ မ့ၢ်ဟဲဆါတၢ် မ့ၢ်ဟဲမၤအီၣ်စံးဘှါလၢ က့လၢအမဲရကၤန့ၣ် Donald Trump ကဟံးအါထီၣ်ဝဲဒၣ် တၢ်ခိတၢ်သွဲ tariff မ့ၢ်နီၤ တၢ်တအဲၣ်ဒိးမၤဒ်န့ၣ်စ့ၢ်ကီးဘၣ်. သနာ်က့လိၣ်က့ၤဒၣ်လၢနၤလီၤ. အဃိန့ၣ် နကဃုထၢအီၤဒ်လဲၣ် ဒီးမ့ၢ်မၤကီမၤခဲသးလၢတၢ်ဒုး လၢအဝဲကမၤဝံၤဝဲဒၣ်လၢ Donald Trump ကျဲၤဝဲဒၣ်န့ၣ် မ့ၢ်တကဲထီၣ်တကဲထီၣ်တကဲထီၣ်နီတဘျီဘျီဘၣ်န့ၣ်ဒီး Donald Trump န့ၣ် ကဘၣ်စးထီၣ်မၤဝဲဒၣ်လၢကျဲအဂၤတဘိဘိလီၤ. ဒ်သိးပတဲန့ၣ် ကမၤအါထီၣ်ဝဲတၢ်ခိတၢ်သွဲလၢပှၤလၢအလဲၤပှ့ၤစၢၤအသိသ့ၣ်တဖၣ်မ့ၢ်ဂ့ၤ, ဒီးမ့ၢ်တထုးက့ၤဝဲဒၣ် sanction လၢ အဝဲ Russia အအိၣ်ဘၣ်မ့ၢ်ဂ့ၤသ့ၣ်တဖၣ်န့ၣ်မ့ၢ်နီၤ. Anyway ဒ်လဲၣ်ဒ်လဲၣ်ဂီၤဒီး အဝဲ မ့မ့ၢ်လၢတၢ်ရဲၣ်တၢ်ကျဲၤလၢ Ukraine ဒီးအမဲရကၤဘၢၣ်စၢၤအီၤဒုးလၢတၢ်ခူၣ်လၢခူၣ်လ့ဒီး အဝဲသ့ၣ်စးထီၣ်တဲသကိးဝဲဒၣ်အသီတဘျီလံန့ၣ်လီၤ. စံးတၢ်န့ၣ်ဒီး ဒ်သိးပတဲန့ၣ် အဝဲသ့ၣ်မ့ၢ်စဲလီၤနာ်က့အမံၤခဲခဲအံၤ ပတဲအဒိမ့ၢ်နီၤ တနံၤညါအံၤဒၣ်ကယၢၤ တနွံညါအံၤဒၣ်ကယၢၤနာ်က့န့ၣ် တမ့ၢ်လၢအစးထီၣ်မၤဝဲဒၣ်တဘျီဃီကသ့ဘၣ်. ကဘၣ်ကတဲာ်ကတီၤထီၣ်အသးန့ၣ် ကဘၣ်တံာ်တာ်ဖးယံာ်ဒံး ဒီးအမဲရကၤဟီဒ်န့ၣ် နာ်ဝဲဒၣ်လၢ ယမ့ၢ်လဲၤဝဲဒၣ်ဆူ Ukraine ကီၢ်ပူၤဒီးလဲၤခူၣ်လၢခူၣ်လ့န့ၣ် တမ့ၢ်လၢ Russia န့ၣ်ကခးတၢ်လၢၤဘၣ်. ဒီးအဝဲန့ၣ်ကမ့ၢ်ဝဲဒၣ်တၢ်ဒီသဒၢဝဲဒၣ် Ukraine လၢကျိချံပှၤသၣ်တခါန့ၣ်လီၤ. တဲဝဲဒၣ်ဒ်န့ၣ် ဒီးမ့ၢ်အကလဲၤခူၣ်ဘၣ်ဝဲခါဆံးလၢပသ့ၣ်ညါဘၣ်ဒီး ကျိချံလီၤ drone လီၤယဲၢ်လဲၤဝဲမ့ၢ်ဘိၣ်ဒီးအကလဲၤဒၣ်ဝဲ ဒီးပကကွၢ်ဒီးအတဲဒီး Putin, Putin မ့ၢ်တကနၣ်ဃုာ်ဘၣ် Russia မ့ၢ်တခဲအီၤဘၣ်မ့ၢ်နီၤ. ဒီး Russia န့ၣ်ဂ့ၤ တဲဝဲဒၣ်လၢ Donald Trump အတၢ်သးထီၣ်တၢ်တကၠိၢ်တလီၢ်လီၤ. ခဲကအုန့ၣ် အဘၣ်ဘၣ်မၤသကိးတၢ်ဒီဒူၣ်ဒီး ပကကဲဒိၣ်ကဲထီသကိးအဃိန့ၣ်န့ၣ် အဝဲတသီခံသီန့ၣ် အသးခုၣ်လီၤလီၤမ့ၢ်နီၤ တဲဝဲဒၣ်ကဲန့ၣ် နာ်က့ဒီး ပကကွၢ်စၢ်ကွၢ်မၤဝဲကဲလဲၣ် အန့ၣ်တခါ ဘီဒ်န့ၣ် အဝဲပကတဲဝဲဒၣ်တစဲးဖိလၢတၢ်ကစီၣ်ဟူထီၣ်သါလီၤစ့ၢ်ကီးဝဲဒၣ်လီၤ. မ့မ့ၢ်လၢအဝဲအဒုးလိာ်သးခးလိာ်သးန့ၣ် ကိးမုၢ်နံၤလီၤ. ခဲကဲန့ၣ် Ukraine ထံဖိကီၢ်ဖိသ့ၣ်တဖၣ်န့ၣ် ကိးမုၢ်နံၤန့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်မ့ၣ်အူလီၤပံာ် ဘၣ်ဆါလီၤပံာ်တၢ်ဘၣ်ဒိဘၣ်ထံးအိၣ်ထီၣ်ဝဲဒၣ်မ့ၢ်နီၤ. ဘၣ်မနုၤဃိလဲၣ်တၢ် Russia ခးတၢ်ဆူၣ် တၢ်သ့ၣ်တဖၣ်န့ၣ်ဒီး ပတတဲလၢၤဘၣ် ပကတဲတ့ၢ်မးလၢအခးလိာ်အသးဒ်လီၤတဝံၤဒံးဘၣ် ခးကိးမုၢ်နံၤလီၤ. တၢ်မနုၤမတၤ တၢ်ဃူတၢ်ဖိးတကဲထီၣ်နီတမံၤဘၣ် ceasefire တကဲထီၣ်ဘၣ်. ဒီးလၢအကျါတခါမဟါကအု Donald Trump သးထီၣ်ဝဲဒၣ် Putin ဘၣ်ဃးဝဲဒၣ်လၢ အဝဲဒၣ်န့ၣ် တဲဝဲဒၣ်လၢ Ukraine န့ၣ် တမၤဝဲဒၣ် တၢ်ဃုထၢဘၣ်. Zelensky န့ၣ် အနီၢ်ကီၢ်အဘၣ်စံၣ်လီၤဝဲဒၣ်လၢ 2024 န့ၣ်လံ. သနာ်က့ခီဖျိသးလၢ martial law တၢ်ဒုးတၢ်ယၤအိၣ်အဃိန့ၣ် မၤတၢ်ဃုထၢတသ့ဘၣ်. လၢတၢ်ဂ့ၢ်ကဲန့ၣ်အဃိန့ၣ် အဝဲဒၣ် Putin တဲဝဲဒၣ် ယတတဲဒၣ်ဒီး Ukraine အကီၢ်ခိၣ်လၢခဲခဲအံၤတဂၤဘၣ် ခီဖျိသးလၢပှၤဝဲန့ၣ် တအိၣ်လၢတၢ်စိတၢ်ကမီၤပူၤလၢၤဘၣ်. သနာ်က့ ပ explain မးမးန့ၣ် ပတဲတဘျုးဘျီလံ. သနာ်က့ဒီး Putin တခီနၢ်နၢ်လီၤမ့ၢ်ဧါ အဃိန့ၣ်ဒီး Donald Trump သးထီၣ်က့ၤ ဒီး Donald Trump သးထီၣ်က့ၤန့ၣ် မၤတဘၣ်. ဒီးဖဲဖဲန့ၣ် Ukraine အကီၢ်ခိၣ် Zelensky န့ၣ် မၤဝဲဒၣ်ကဲလဲၣ် ပနၢ်ဟူဝဲဒၣ်လၢတၢ်ကစီၣ် တဲဝဲဒၣ်ဒ်အံၤ လၢဟူထီၣ်ဝဲဒၣ်ကယီကယီလၢ March, April, May လါမ့ၤမ့ၢ်နီၤ, လါမ့ၤခဲကတလါသၢ, လါမ့ၤန့ၣ် ဘၣ်သ့ၣ်သ့ၣ်လၢ Ukraine န့ၣ် ကစးထီၣ်ဝဲဒၣ်တၢ်ဃုထၢန့ၣ်လီၤ. ကမၤဝဲဒၣ်တၢ်ဃုထၢန့ၣ်လီၤ. ပှၤလၢကထီၣ်ကဲကီၢ်ခိၣ်ဒီး party အိၣ်တဘျုးဖုညါ, သနာ်က့န့ၣ် စးထီၣ်ဝဲဒၣ်ဖဲလၢ Ukraine အကီၢ်ခိၣ် Zelensky အလဲၤတဲအါလိာ်သးဒီး အမဲရကၤကီၢ်ခိၣ်တၢကီၢ်ခိၣ်ခံလၢ Oval Office အပူၤကွံာ် သုမ့ၢ်သ့ၣ်နီၣ်ထီၣ်က့ၤန့ၣ် စးထီၣ်ဝဲဒၣ်ဖဲန့ၣ်လီၢ်ခံန့ၣ် ပှၤဟဲက့ၤဆှံဝဲဒၣ် Zelensky ပှၤသးကညီၤဝဲဒၣ် Ukraine ကီၢ်ခိၣ်ဒီးအိၣ်, ဒီးပှၤကွၢ်ဆၢၣ်မဲာ်ဒီးအိၣ်, ဒီးဒ်လဲၣ်ဂ့ၤဒ်လဲၣ်ဂ့ၤအီၤဒီး စးထီၣ်ဝဲဒၣ်ဖဲန့ၣ်ဝံၤအလီၢ်ခံန့ၣ် Ukraine အကီၢ်ခိၣ်န့ၣ် အ credit ဟဲက့ၤထီၣ်ကဒါ, ဒီးပတဲတ့ၢ်မးလၢပှၤထံၣ်ဘၣ်ဝဲဒၣ် ကီၢ်ခိၣ်တဂၤအံၤ အိၣ်ဒီးတၢ်ဆီၣ်လီၤသး အိၣ်ဒီးတၢ်ဝံသးစူၤ အိၣ်ဒီးတၢ်ဆၢထၢၣ်ဝဲဒၣ်လၢအထံဖိကီၢ်ဖိကမျၢၢ်ဂီၢ်တဲာ်တဲာ်, ဒီးပှၤဒိခိၣ်ကဲန့ၣ်န့ၣ် ယဲၢ်ယဲၢ်ယဲၢ်တမ့ၢ်ခဲလၢာ်ဘၣ်အဃိသတးန့ၣ်ဒီး မ့မ့ၢ်လၢ Ukraine ထံဖိကီၢ်ဖိ spirit န့ၣ် နာ်အီၣ်ဝဲဒၣ်အကီၢ်ခိၣ်န့ၣ် အါထီၣ်ဒီးန့ၣ်လီၤ. စံးတၢ်န့ၣ်ဒီး အမါဟဲက့ၤထီၣ်ကဒါ ပှၤနာ်အီၣ် ပှၤပာ်ဂံၢ်ပာ်ဘါအါထီၣ်ကဒါအဖီခိၣ်န့ၣ်ဒီး အတၢ်ထီၣ်ဝဲဒၣ်တုၤလၢ 69% ခဲခဲအံၤန့ၣ် Kyiv အဝဲဒၣ် Kyiv အတၢ်ကစီၣ် poll သ့ၣ်တဖၣ်န့ၣ် ပျးဝဲဒၣ်လၢခဲခဲန့ၣ် Zelensky န့ၣ် အတၢ်ဟဲက့ၤထီၣ်ဝဲဒၣ်လၢ 69% န့ၣ်လီၤ. မ့ၢ်တၢ် 69% ဒီး not bad လီၤနီၤ, not bad လီၤ. မ့ၢ်တအိၣ်နာ်က့လၢ 100% မဟါကအတၢ်လီၤပသံဝဲဒၣ်ဘူးတုၤညါလၢ 50 ဆူအဖီလာ်ဧါ, နာ်က့ခဲခဲဟဲက့ၤထီၣ်ဝဲဒၣ် 69% အဃိန့ၣ် Zelensky န့ၣ် နာ်ဝဲဒၣ်လၢသးမ့ၢ်လီၤဝဲဒၣ်တၢ်ဃုထၢ မ့ၢ်မၤတၢ်ဃုထၢ ဒ်သိးလၢ Ukraine, sorry, Russia ဃ့ဝဲဒၣ်အသိးန့ၣ် အဝဲန့ၣ် သးမၤကနၢၤလီၤမ့ၢ်နီၤ, တဲဝဲဒၣ်သးမၤကနၢၤလီၤ. ဒီးသးမၤမ့ၢ်နၢၤန့ၣ် အဝဲန့ၣ်တဘျီမးသးကဟဲက့ၤဂဲၤဝဲဒၣ် Russia အါယၤ, စံးတၢ်န့ၣ်ဒီး ခဲခဲအံၤဒီး ပတဲတ့ၢ်မးလၢပှၤတဲအီၤလၢ နတအိၣ်လၢတၢ်စိတၢ်ကမီၤအပူၤလၢၤဘၣ်, န expire လံ န date of expire တတဲတၢ်မၤတဲဒၣ် ခီပညီတအိၣ်ဘၣ်မနုၤမတၤမ့ၢ်ဧါ, ခီဖျိသးလၢ Russia ပာ်အံၣ်ပာ်ဆံးအီၤ အဃိသတးန့ၣ်ဒီး အဝဲလၢတၢ်ဂ့ၢ်ကဲအဃိန့ၣ် ထံၣ်ဝဲဒၣ်မ့ၢ်ဝဲဒၣ် problem ဖးဒိၣ်ညါလၢ တၢ်ကဒုးအိၣ်ထီၣ်ဝဲဒၣ်တၢ်မုာ်တၢ်ခုၣ်တၢ်ဒုးကဝံၤအဂီၢ်လၢ Russia ဒီးအီၤအဘၢၣ်စၢၤန့ၣ်လီၤ. မ့မ့ၢ်ဒ်န့ၣ်ဒီး ယကမၤဝဲဒၣ်တၢ်ဃုထၢ ဒီးကမၤဝဲဒၣ်ဖဲလါမ့ၤ မၤကလဲၣ်, နကလဲၤမၤကလဲၣ်န့ၣ် ထံဖိကီၢ်ဖိ ပကတဲလဲၣ် ထံဖိကီၢ်ဖိ ယတဲတၢ်ဒီး ယအိၣ်လၢတၢ်ခံးကျါကလဲၣ် ယကွၢ်လီၤယဂီၤခဲကဲအိၣ်တၢ်ခံးကျါ, အဝဲ ထံဖိကီၢ်ဖိလၢ အကကွဲၢ်လၢအဆံ ဟးအိၣ်လၢပှၤထံပှၤထံပှၤကီၢ်, တၢ်လၢနမၤတၢ်ဖးနာ်က့န့ၣ် ဘၣ်မ့ၢ်ဝဲလၢပှၤနီၣ်ဂံၢ်ဘၣ်ပှဲၤက့ၤ, ပှၤနီၣ်ဂံၢ်မ့ၢ်တပှဲၤဘၣ်နာ်က့ နမၤဝံၤတၢ်မံၤလီၤ ခီပညီတအိၣ်စ့ၢ်ကီးဘၣ်. သနာ်က့ဒီး Russia အတၢ်လိၣ်ဘၣ်န့ၣ် Zelensky တဲဝဲသးကမၤန့ၢ်အီၤ, မၤကဲထီၣ်ကီထီၣ်တသ့ၣ်ညါဘၣ် အိၣ်တၢ်ရဲၣ်ကျဲၤ, ဒီးဖဲဖဲန့ၣ် အဝဲကမျၢၢ်ဖိထံဖိကီၢ်ဖိတဲဝဲဒၣ်ကလဲၣ် အ့ တသ့ဘၣ်မၤတဂ့ၤ, ဒီးအဝဲဒၣ် ခဲကတလါနာ်က့န့ၣ် ခဲကတလါလါမ့ၤန့ၣ် အဝဲဘၣ်ဆဲးဘၣ်တီၤစ့ၢ်ကီးဝဲဒၣ်လၢ အဝဲသ့ၣ်မၤဝဲဒၣ် martial law န့ၣ် အဒ့အီၤက့ၤ, အဃိန့ၣ် အဒ့မ့ၢ်အီၤလံဘျီဒီး Zelensky န့ၣ် ပတဲတ့ၢ်မးလၢ တၢ်န့ၣ်အမံၤအကပၤအါ တအိၣ်လၢတၢ်စိတၢ်ကမီၤပူၤလၢၤဘၣ်န့ၣ် ကတိၤတၢ်ကလုၢ်တသီၣ်လၢၤဘၣ် ဒီးပှၤတပာ်ကဲအီၤဘၣ်. အဃိန့ၣ် Russia တပာ်ကဲဘၣ် ပာ်လုၢ်ပာ်ပှ့ၤအဖိန့ၣ် ကဘၣ်မၤလီၤ ဒ်လဲၣ်ဒ်လဲၣ် ဘၣ်ဆၣ်သနာ်က့ ထံဖိကီၢ်ဖိကမျၢၢ်ဒဲး တၢ်ဆၢကတီၢ်ခဲခဲအံၤ တမ့ၢ်တၢ်ဆၢကတီၢ်နကဘၣ်မၤတၢ်ဃုထၢဘၣ်. စံးတၢ်န့ၣ်ဒီး မ့ၢ်အဝဲသ့ၣ်ကမၤအါထီၣ်ဝဲဒၣ် martial law ဧါ. Anyway, Zelensky တဲဝဲဒၣ်လၢ မ့ၢ်လီၢ်ကီတၢ်ဃုထၢပကမၤ အဃိန့ၣ် မ့ၢ်ကမၤကလဲၣ် ဘၣ်သးကွၢ်ဆၢကွၢ်ဘျး တၢ်ဒုးတၢ်ယၤဆၢကတီၢ်န့ၣ် ပှၤမၤတၢ်ဃုထၢတသ့နီတလိၣ်ဘၣ်. ကွၢ်က့ၤလၢတၢ်ဒုး ဟီၣ်ခိၣ်တၢ်ဒုးခံဘျီဘျီနာ်က့န့ၣ် ကီၢ်ခိၣ်တဂၤန့ၣ် ကဲဖဲန့ၣ်ဘၣ်ဘၣ် တၢ်နမၤတသ့တၢ်ဃုထၢ ဒီးအဃိသတးန့ၣ်ဒီး Zelensky တဲဝဲမ့ၢ်နီၤ ပကမၤပကမၤပျး ဒီးယမ့ၢ်နၢၤန့ၣ် မ့ၢ်ယဟဲက့ၤကတိၤတၢ်ဒီး Russia န့ၣ် အါယၤ မ့တမ့ၢ်တထံၣ်လီၢ်လီၢ် Zelensky န့ၣ် အလီၢ်အလၤတအိၣ်လၢၤဘၣ် အ expire လံ အဒ့အီၤလံ မနုၤမတၤသ့ၣ် အဃိန့ၣ် သးကမၤပျးမ့ၢ်နီၤ တဲဝဲဒၣ်ကဲန့ၣ် ဒီး Zelensky မ့ၢ်တနၢၤဘၣ်ဒီး မ့ၢ်ထီၣ်လၢသီတဂၤတကလဲၤဒီးလၢသီတမံၤလီၤ. အဝဲအံၤ ပြဿနာ လၢ Russia ဒီး Ukraine အဘၢၣ်စၢၤ သမူသကိးသ့ၣ်လၢပတဲဘၣ်န့ၣ်လိာ်သး အဝဲအံၤ တၢ်ဂ့ၢ်ခံထံၣ်လၢတဟါညါအံၤ ယတဲဝဲဒၣ်မ့ၢ်နီၤ ဒီးကိးမုၢ်နံၤဒဲးန့ၣ် အဝဲ Russia ခးဝဲဒၣ် Ukraine ဒီးတနွံန့ၣ်တနွံန့ၣ် ခးဝဲဒၣ် drone ဘ့ၣ်လၢအကထိ မ့မ့ၢ်လၢ Donald Trump တဲဝဲဒၣ်ကဲလဲၣ် Donald Trump တဲဝဲဒၣ် တနွံဒီးတနွံန့ၣ် ခဲခဲန့ၣ် Ukraine ဒီး Russia ဒုးလီၤအသးန့ၣ်နီၤ မ့ၢ် Russia တခီပၤမ့ၢ်ဂ့ၤ Ukraine တခီပၤမ့ၢ်ဂ့ၤ ကမျၢၢ်ဖိမ့ၢ်ဂ့ၤန့ၣ် တနံၤနံၤန့ၣ် တနွံတနွံတမ့ၢ်တနံၤဘၣ် တနွံနွံန့ၣ် သံခံကထိခံကထိ Trump တဲဝဲဒၣ်မ့ၢ်နီၤ post လီၤဝဲဒၣ် အဃိဒၣ်န့ၣ် သးလီၢ်ကီဝဲဒၣ်လၢကမၤဝံၤဝဲဒၣ်တၢ်ဒုး ဒီးမၤဝံၤတၢ်ဒုးန့ၣ်မ့ၢ်လံခဲခဲ နမ့ၢ်တနၢ်ဟူနၢ်ပှဲၤတၢ်နီတမံၤလၢၤဘၣ် Russia မး အဝဲကက့ၤထံၣ်လီၤဒီးသးဖဲလဲၣ်တဘျီလဲၣ် ကက့ၤတဲကဒီးဘျီ အတၢ်ယံၤထီၣ်ဘၣ်ယၤဒၣ်ဟီ ယကွၢ် သနာ်က့ဒီး ဒ်လဲၣ်ဒ်လဲၣ်ဒီး ပကဘၣ်တဲလီၤ ပကဘၣ်တဲလဲၤတုၤလံဖျဲးဖျဲး အဃိဒီးတကဲထီၣ်ဒံးဘၣ် ကွၢ်ကၠိတဖျါနီတလိၣ်ဒံးဘၣ် ပကကွၢ်စၢၤကွၢ်မ့ၢ် Donald Trump ကမၤဝဲဒၣ်ဖဲလဲၣ်တကွဲးလဲၣ် ဘၣ်ဃးဝဲဒၣ်လၢ Ukraine Russia တၢ်မၤဝံၤတၢ်ဒုးဟါအံၤ တမ့ၢ်တၢ်လၢအညီဒ်သိးဆိကမိၣ်ဘၣ် ပိာ်ထွဲထီၣ်ခံ တၢ်ကီတၢ်ခဲအိၣ်အမျိုးမျိုး ခီဖျိသးလၢ Russia န့ၣ် မၤက့ၣ်မၤကူသးန့ၣ်လီၤ. ဒီး Russia န့ၣ် တိာ်ဝဲဒၣ်လၢ ဆူမဲာ်ညါ 3 နံၣ်န့ၣ် အသုးန့ၣ် ကဘၣ်အါကတၢၢ်ဝဲဒၣ်လၢဟီၣ်ခိၣ်ချၢန့ၣ်လီၤ. အဝဲ Russia န့ၣ် လၢအတချုးမၤတၢ်ဒုးဒီး Ukraine ဘၣ်န့ၣ် အအိၣ်ဝဲဒၣ်နီၣ်ဂံၢ်ခံမ့ၢ်နီၤ. အအိၣ်နီၣ်ဂံၢ်ခံ မၤလဲၤမၤက့ၤခဲအံၤ တအိၣ်နီၣ်ဂံၢ်ခံလၢၤဘၣ်. သနာ်က့ တၢ်အိၣ်ဝဲလဲၣ် တၢ်လဲၤဒုးပသံဒၣ်ဒီးအသုးသံတစှၤတၢ်မ့ၢ်နီၤ. အသုးသံညါလၢအဝဲ နွံကလးဃိးကလး နာ်က့ အကစၢ်တပာ်ဖျါဘၣ်, အကစၢ်တပာ်ဖျါဘၣ်မ့ၢ်နီၤ. ဒီးအဝဲ သနာ်က့န့ၣ် တိာ်ဝဲဒၣ်လၢ 2023 မ့ၢ်ဘၣ် ဆူမဲာ်ညါ 3 နံၣ်န့ၣ် အကမၤဝဲဒၣ် Russia န့ၣ် အသုးကဘၣ်အိၣ်ဝဲဒၣ်လၢအါကတၢၢ်လၢဟီၣ်ခိၣ်ချၢန့ၣ်လီၤ. ဒီးမ့ၢ်အသုးအါကတၢၢ်မ့ၢ်အသးကမၤတၢ်မနုၤလဲၣ် မ့ၢ်အသးကဒုးဒၣ်ပတသ့ၣ်ညါဘၣ်. ဒီးမ့ၢ်ဒုးလီၤတၢ်ကဲမးမးတမၤဝံၤနီတဘျီဘၣ် အတၢ်ကလဲၤအါထီၣ်ကဲလဲၣ် ထၢဝဲကွ့ၢ်ကွ့ၢ် အတၢ်သံကွ့ၢ်ကွ့ၢ် နာ်က့ဒီးလၢပှၤထၢသုးကျါဒီး လၢလူၢ်ခီၣ်စံၣ်ဂၤဒီးမ့ၢ်နီၤ အအိၣ်စ့ၢ်ကီးဝဲဒၣ်မ့ၢ်နီၤ အဝဲန့ၣ်လၢပှၤအၢပှၤသီတၢ်ကူၣ် တၢ်ကူၣ်တအိၣ်အဂၤမျိုးမျိုး ကူၣ်လၢကမၤတၢ်အၢတရၢန့ၣ် ကမၤအါထီၣ်စုကဝဲၤ ကမၤအါထီၣ် သုး လၢဘၣ်ပျံၤဘၣ်ဖုးတၢ်တရၢနာ်က့န့ၣ် ဘၣ်မၤအါထီၣ်က့ ဘၣ်မၤအါထီၣ်သုးက့ ပှၤကဟဲဒုးယၤလၢ Europe တရၢန့ၣ် အဝဲန့ၣ်န့ၣ်တခါ ဒီးပတဲဘၣ်အသးတၢ်ကစီၣ်ခံဘိတဘိ ခဲကယကဟဲတဲဝဲဒၣ်တၢ်ကစီၣ်တဘိန့ၣ်နီၤ တဲမုာ်ခါတဲဘိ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 လီၤ. ဒီးအဝဲ ယကတဲဝဲဒၣ် ဘၣ်ဃးဝဲဒၣ်လၢ nuclear ဘၣ်မနုၤဃိလဲၣ် သမူသကိးသ့ၣ် ပမ့ၢ်ပာ်သူၣ်ပာ်သးမုၢ်မဆါတနံၤညါ ပစိၤအံၤန့ၣ် မ့ၢ်တဘၣ်ဘၣ်နာ်က့န့ၣ် သုးဘူးဃီအသးဖးရးညါ အိၣ်ထဲတၢ်သီလီၤနီၤ တၢ်သံသတြီ မ့ၢ်တၢ်ဆါသတြီဧါ မ့ၢ် nuclear ကဟဲကဲထီၣ်အသးခါဖဲလဲၣ် ကွၢ်လၢထံရူၢ်ကီၢ်သဲးတၢ်ဟူးတၢ်ဂဲၤဒီးတၢ်ဒုးတၢ်ယၤလၢ အတအိၣ်လၢၤဘၣ်ဖးယံာ်ဒီးဟဲက့ၤထီၣ်ကဒါဝဲဒၣ်ခဲခဲအံၤန့ၣ် ဒီးပကတဲလိာ်သးတစဲးဖိ ပကတဲလိာ်သးလၢခဲကအုဘၣ်ဃးလၢ nuclear မ့ၢ်ပိၢ်ထီၣ်မ့ၢ်ခးလီၤအသးဟဲကအုန့ၣ် တၢ်လီၢ်ဖဲလဲၣ် ကပူၤဖျဲးလဲၣ် ပကဘၣ်ကတီၤပသးကလဲၣ် မနုၤမတၤလဲၣ် သ့ၣ်တဖၣ်န့ၣ်မ့ၢ်နီၤ ပကဟဲတဲလိာ်သးဒ်သိးပတဲန့ၣ် ပထံၣ်ဘၣ်လၢ Euro သ့ၣ်တဖၣ်န့ၣ် ဟဲဒုးဒီး ကြေညာ လီၤဝဲဒၣ်လံ စးထီၣ်ဟူးဂဲၤဝဲဒၣ်လံ ဘၣ်ဃးလၢ survival kit မနုၤမတၤ အဝဲသ့ၣ်တဖၣ်န့ၣ်မ့ၢ်နီၤ ပကထံၣ်လိာ်သးလၢခဲကအုတဘိ မ့တမံၤဒံးဘၣ်မ့ၢ်နီၤ အဃိန့ၣ် တၢ်ဘျုးဒိၣ်မးလၢဒိကနၣ်တၢ်ကစီၣ်တဘိအံၤ အလၢဂ့ၤန့ၣ်လၢဂ့ၤ.